Hello hello, ပှၤကလုာ်ထံချၢကီၢ်ချၢထံလီၢ်ကီၢ်ပူၤ, သုကနၢ်ဟူဘၣ်လီၤနီၤ. ဒ်တၢ်ဃ့ၢ်ကစၢၢ် ပယီၤဖိစခါလီၤလံနီၤ. ဒီးတဂီၤညါအံၤ ယတဲဘၣ်တၢ်ဒီး ဘၣ်အိၣ်ခိးအါဒံးပှၤကညီကဲဒံးဒၣ်, ပကတဲတၢ်တဂၤဒီး ပယီၤပှၤကဆိကမိၣ်လၢတၢ်ပလုၢ်အီၤ, ပှၤတဂၤခိၣ်နူာ်တမၤတၢ်ဘၣ်ဟါ, တဲတၢ်တဂၤလီၤ, ကဟဲကဲတၢ်ယဲတမး ဟဲဖျါတၢ်တဂၤခံဂၤနီၤ. အဃိန့ၣ် တဂီၤညါအံၤန့ၣ် သုကနၢ်ဟူဘၣ်လီၤနီၤ. ဒီးတဟါညါအံၤန့ၣ် သုကနၢ်ဟူဘၣ်လီၤနီၤ. ဒ်တၢ်ဃ့ၢ်ပယီၤဖိလီၤလံနီၤ. ဒီးတဂီၤညါယတဲဘၣ်တၢ်ဒီး ယသကိးတဂၤနီၤ, လၢ ပာ်စ့ၢ်ကီးလၢပှၤသိၣ်ပှၤကျါကလီၤ. တဲန့ၢ်ယၤလၢတၢ်ဒုးတခါအံၤ တၢ်ဒွးတဘၣ်ဘၣ် နတဲဝဲဒၣ်, နခးပယီၤ နကျိလိၤဆူပယီၤဒီးတအဲၣ်ဝဲ, တထံၣ်ထံၣ်ပယီၤဒီးဘၣ်ခးဖိးယဲနတဲဝဲဒၣ်, ဒီးန့ၢ်ဘၣ် န့ၢ်အပိာ်စၢ်ဒ်လဲၣ်မးဒွးတဘၣ်ဘၣ်, ဖီၣ်န့ၢ်ဒုၣ်ဒါဒ်လဲၣ် အပိာ်စၢ်ဒ်လဲၣ်ဒွးတဘၣ်ဘၣ်တဲဝဲဒၣ်. ဒီးလီၤဆိကမိၣ်စ့ၢ်ကီးလီၤနီၤ. အဃိန့ၣ် အါန့ၢ်လိၣ်လီၤတဲာ်လၢသုတၢ်ပဲာ်ထံနီၤဖးအဖီခိၣ်လီၤနီၤ. သုးက့လွံၢ်အဂဲၤဝဲဒၣ် စဲးယ့တဘျီယဲနီၤ, ပကတဲလၢဂဲၤဝဲဒၣ်တၢ်ဒုးတၢ်ယၤတဘျီယဲန့ၣ်နီၤ. ဒီး ပကတဲယဲလဲၣ်န့ၣ် ပထီၣ်ပယီၤဖိဒီး ပကျိခိၣ်လိၤဆူ ဖီၣ်ဝံၤတသ့, ပဘၣ်ခးတဆူ တၢ်ဖးဖီ တၢ်ဒွးတဘၣ်ဘၣ်ဟ့ၣ်တဲဝဲဒၣ်. ယတဲန့ၣ်တၢ်ဒုးမ့ၢ်ဂၤနၤ နတဲတၢ်ယၤအံၤန့ၣ် အမ့ၢ်ဝဲတတဲဝဲ, မ့တမ့ၢ်ပကတဲဒ်လဲၣ်. ယဆိကမိၣ်နၤ ဒီးတဲတိၤတၢ်ပယီၤအဖိလီၤတဖျၢၣ် တဲတိၤတၢ်ပယီၤအဖိလီၤတဖျၢၣ်, ကနၣ်ကထီၣ်ယဲန့ၣ် မံၤညီယါတဝ့ၢ် ထံဆၢကီၢ်ဆၢ ပယီၤလၢဟဲ ပယီၤသုးဟဲဆီလီၤခူစခါန့ၣ် ယါတဝ့ၢ်ခဲလၢာ်ဒီးဝံၤလီၤ လိၣ်ဘၣ်. အဃိန့ၣ် တၢ်တသီခံသီန့ၣ်တဖျၢၣ် တသီခံသီန့ၣ်တဖျၢၣ် ထီၣ်ဒီးဆှီညါတဝံၤလီၤ. အဃိန့ၣ် ယတဲဘၣ်တၢ်ဒီးယသကိးတဂၤဒုး တဲယၤဒုး ယလီၤဆိကမိၣ်နၤ, နကဲတမံၤန့ၣ်ဃီဒီး ယတအဲၣ်ဒိးပာ်တၢ်လၢစ့ၢ်ကီးလၢတၢ်ကစီၣ်ဘၣ်မး, ဘၣ်ဆၣ်န့ၣ်ကဲဒီးအိၣ်ဒီးယပာ်ဖျါတၢ်သုန့ၣ်လီၤနီၤ. ယသကိးတဂၤတဲန့ၢ်ယၤနီၤ, ထီၣ်ပယီၤဖိဝဲဒွးတဘၣ်ဘၣ်တဲဝဲဒၣ် ကျိခိၣ်လိၤဆူဒုၣ်ဒါအီၤဒီးတသ့, တထံၣ်အထံၣ်ဒုၣ်ဒါဘၣ်, ဘၣ်ခးဖိးကြီဒ်န့ၣ်, ဖီၣ်န့ၢ်ဒုၣ်ဒါဒ်လဲၣ်အဒွးတဘၣ်, ဒီးတၢ်စုကဝဲၤလၢအမၤန့ၢ်တၢ်ကရၢဒီး မၤန့ၢ်တၢ်ဒ်လဲၣ်အဒွးတဘၣ်ဘၣ်, မ့ၢ် အလဲၤပာ်ကွၢ်သးဆူလဲၣ်အဒွးတဘၣ်ဘၣ် တဲဝဲဒၣ်. ယတဲန့ၣ်တၢ်ဒုးယဒွးတဘၣ်ဘၣ်ဟ့ၣ်နၤ ယတဲန့ၣ်, ယဒွးတဘၣ်ဖဲသုတၢ်န့ၣ်, ကနၣ်ဝဲ ဒီးဒ်သိးဒီးအဝဲတဲယၤန့ၣ် ပှၤ ဒြီလဲၤကွဲးလီၤဝဲဒၣ် မ့ၣ်ပိၢ်န့ၣ် ဂဲၤဘိလီၤမး တဲဝဲဒၣ်, ဒီးဂဲၤဘိကတဖျၢၣ်န့ၣ် ကဘၣ်ဒီးတကထိဘျဲၣ်လၢၤဂၤတနီၤ, မ့မ့ၢ်ဘၣ်ပှ့ၤလၢကျိချံသးဂီၢ်တဖျၢၣ်လၢအကလးကလးဘျဲၣ်ဒီး ကဘၣ်မၤကြူၤမၤကြီဒီးဂဲၤဘိတနီၤ, ဒီးဂဲၤဘိန့ၣ် ယဆိကမိၣ်ယ ကွဲးလီၤဝဲဒုး ထံၣ်ယၤမူဒုး ယဆိကမိၣ်ဒုးတအိၣ်အါဘၣ်နၤ, အိၣ်ဒီးအအိၣ်ပူၤအိၣ်ဒီးကဲဒီးကွဲးလီၤဝဲဒီးမူအီၤဖးဆါအီၤဒ်န့ၣ်လၢၤတနီၤ ဒွးတဘၣ်ကဘၣ်ယဲၢ်န့ၣ်က့ၤ. အဃိန့ၣ်ဒီး သုကနၢ်ဟူဘၣ်လီၤနီၤ, အဝဲဒုးန့ၣ် သုးက့လွံၢ်ထီၣ်ဝဲဒၣ်အံသးဃံးကစၢၢ်ဖိလီၤလံနီၤ, ဒီးတၢ်ဂီၤတၢ်ဖီၣ်ဒီးသုကထံၣ်ဘၣ်လီၤ. ပှၤဆှၢန့ၢ်ယၤစ့ၢ်ကီးတၢ်ဂီၤတၢ်ဖီၣ်စ့ၢ်ကီးလီၤဒီး ယပာ်လီၤစ့ၢ်ကီးလီၤ. နကဲယပာ်လီၤဒံးဘၣ်, မ့မ့ၢ်လၢသုးခိၣ်သးမညီဖိဒုးပာ်လီၤဝဲလံ, မ့မ့ၢ်လၢသုးခိၣ်ကီၢ်ချၢဒုးပာ်လီၤဝဲဒံးဘၣ်. အဃိန့ၣ်သုကထံၣ်ဘၣ်လီၤ. အဝဲန့ၣ်န့ၣ် ထီၣ်တတၢ်လီၤဖျၢၣ်တတၢ်လီၤဖျၢၣ်ဒုးလိၣ်ဘၣ်. ဒီး KTLA ကဲသုကမၤကွၢ်ယါန့ၣ်မးဒၣ်, မ့ၢ်သုးက့လွံၢ်ထီၣ်ဖီဝဲဒၣ်န့ၣ် ညီဂ့ၤဘၣ်မနုၤညါဒီး သုကထီၣ်ယါကဖျၢၣ်ခံဖျၢၣ်မးဒၣ်, နကဲ မၤမ့ၢ်ထံမ့ၢ်ဆးနၤဧၢ, မၤဒိးသုဝဲသ့ၣ်မံတဘၣ်ဒီး တၢ်အုးမဲလၢ်တၢ်နၤဧၢ မၤဒိးဝဲသ့ၣ်မံတဘၣ်ဒီး တၢ်အုးမဲလၢ်နၤ, သုဝဲသ့ၣ်ဝဲဒၣ် အရှဲရှဲယံဟီဂ့ၤနၤဧၢ, အတၢ်ဒုးတၢ်ယၤဟီဂ့ၤဒီး န့ၢ်ဘၣ်တၢ်သိၣ်လိမၤဒိးဂ့ၤဒီး လၢ KTLA ဃီမံတန့ၢ်ဘၣ်တၢ်သိၣ်လိမၤဒိး မံတဂ့ၤထဲသိးသုဝဲသ့ၣ်ဘၣ်ဒီး မၤခိၣ်မၤကြီမဲလၢ်နၤဧၢ. အဃိန့ၣ်ဒီး တဂီၤဝဲအံၤဒုဒီး တဒိးတဲတၢ်အါစ့ၢ်ကီးဘၣ်. ဒ်သိးယတၢ်ထံၣ်ဒီးယတၢ်ပဲာ်ထံနီၤဖးဃီဒီး အိၣ်ခိးကွၢ်ဒံးတနီၤ, ယဆိကမိၣ် CD ခွံဒ်ကဟးဒီးလံတနီၤလံနီၤ, video ဒီးဒိလီၤသးလဲၤလီၤသးဒုးနကဟးဒီးတနီၤလံနီၤ, ဘၣ်ဆၣ်ယဲတဂီၤအံၤတချုးဒံးဘၣ်ဒီး ယလဲၤလၢယတၢ်ဖိကလါဒီးယဟဲက့ၤတုၤခဲလၢာ်, ယဟဲက့ၤတုၤခဲဒီးယထံၣ်လၢ ပှၤပာ်လီၤစ့ၢ်ကီးလီၤ. နကယဲတကွၢ်ပဒံးဘၣ်, ပှၤဆှၢန့ၢ်ယၤလဲၤအိၣ်လဲၤအိၣ်ဒုးလၢာ်လံ, ယဖးကွၢ်ချုးဒံးဘၣ်. မ့ၢ်ဒုၣ်ဒါတၢ်သံပှံၤဂၤလဲၣ်, ဘၣ်ဒိပှံၤဂၤလဲၣ်, ဖီၣ်န့ၢ်သမူသးပှံၤဂၤလဲၣ် ဒုးယဒွးဘၣ်ဘၣ်န့ၣ်က့, ယဆိကမိၣ်ဒီးသုကထံၣ်ဘၣ်လီၤနီၤ. အဃိန့ၣ် ယဲယတကွၢ်ချုးဒံးဘၣ်, ယကွၢ်မးလၢခံတစဲး ဘၣ်သုးက့လွံၢ်ဂဲၤဝဲဒၣ်သယိၤစီၣ်ဝဲဖးဂ့ၤညါနၤဧၢ, န့ၣ် လီၤပတြၢၤကၠီဒီလီၤနၤဧၢ, မၤဝဲဒ်သိးဒီးထံဖိကီၢ်ဖိ နၤအီၣ်နၤအီလီၤဒီး မ့ၢ်ဝဲလၢအုၣ်သးနၤဧၢ, အဝဲသ့ၣ်အစဲးစ့ယ့ဝဲအံၤနီၤ. အဃိန့ၣ် ပကတဲဒ်လဲၣ်န့ၣ် လၢအပူၤကွံာ်န့ၣ် သုးက့ခိၣ်လၢအပူၤကွံာ်ရၢန့ၣ် အဝဲသ့ၣ်ကဲဝဲဒၣ်လၢ တၢ်ဒုးတၢ်ယၤတအိၣ်ဘၣ်ဒီး အိၣ်ဒ်န့ၣ်လီၤ. အခဲအံၤန့ၣ် သုးခိၣ်ဖိလ့ အဝဲကဲဒီးကသုးက့ခိၣ်ထံးဒီး အဝဲဒၣ်ဘၣ်ဂဲၤက့ၤဝဲဒၣ် စဲးစ့ယ့မး တၢ်ဒုးတၢ်ယၤလၢခီၣ်ထံးဒီး အဃိန့ၣ် အဝဲဒၣ်အဒ့ၣ်အကမၤထီၣ်စ့ၢ်ကီးလီၤနီၤ, လၢကျိချံကျိသၣ်အဖီခိၣ် အဃိန့ၣ်ဒီး ပကတဲလဲၣ်န့ၣ် သုးက့လွံၢ် တၢ်ထီၣ်ဒုးဝဲတဘျီညါန့ၣ် ဆိကမိၣ်ဒၣ်ဒ့ၣ်အကမၤကထီနီၤ, နကဲဒ့ၣ်ကမၤထီၣ်န့ၣ် ကဲတၢ်ဂ့ၢ်ကီဒိၣ်ဘၣ်. အဃိန့ၣ် ပကတဲယဲလဲၣ်န့ၣ် ပကတဲန့ၣ် ထူသ့ၣ်ခဲသ့ၣ်ဟးဒီးထီဘိလီၤဒီး အဃိန့ၣ် ပတြီလီၤတအိၣ်ဘၣ်. ကမၤတဝဲ အဃိန့ၣ် အဝဲသ့ၣ်မၤဒီးပှ့ၤကျိချံကျိသၣ် ဘၣ်လုၢ်ဒီးပှၤသုးမုၢ်သံၣ်ဘိ ဘၣ်ပှ့ၤဒီးကျိချံသၣ်ဒီးကမၤတဝဲနီၤ. မ့မ့ၢ်လၢ KTLA ဃီန့ၣ် တမၤဝဲဘၣ်. မုၢ်မုၢ်လၢမုၢ်ကျိၤဝဲၤကွာ်ဘၣ်ဃးလၢတၢ်မၤထူမၤခဲန့ၣ်မၤဝဲဘၣ်. အဃိန့ၣ် တၢ်တဟ့ၣ်ဂၤတၢ်ခွဲးတၢ်ယာ်ဘၣ်. အိၣ်ခိးကွၢ်လၢလၢထံဖိကီၢ်ဖိဒီးကမျၢၢ်ကလုၢ်အီၤ, ထံဖိကီၢ်ဖိဒီးကမျၢၢ်လုၢ်အီၤသုအါလါအါလါအါနံၣ်အါလါဒုး လုၢ်အီၤဝဲန့ၣ်စ့ၢ်ကီးလီၤဘၣ်နၤဧၢ. အဃိန့ၣ် သုန့ၣ်ကဲဒီးသုကဘၣ်မၤစ့ၢ်ကီးတၢ်ကလီၤ. မုၢ်ကျိၤဝဲၤကွာ်လၢအဘီအိၣ်တံၢ်ဒီးသုန့ၣ် သုဘၣ်မၤက့ၤ, သုမ့ၢ်တမၤဘၣ်ဒုး သုခိးကွၢ်လၢ်လၢ ထံဖိကီၢ်ဖိဒီးကမျၢၢ်လုၢ်အီၣ်လုၢ်အီသု အါန့ၣ် ဖုလီၤဘဲတတီၤ ဖုကလီၤဘဲတတီၤ လၢအပူၤကွံာ်န့ၣ် KTLA ထီၣ်တၢ်အိၣ်ဖှိၣ်န့ၣ် သုးခိၣ်အဲၣ်ခွံအတၢ်ပာ်ဖျါတၢ်ဖီခိၣ်န့ၣ် ဖျါဒ်သိးဒီးသုးခိၣ်အဲၣ်ဖိန့ၣ် မၤအီၣ်စံးဘှါယ့နီၤ လၢဒဝဲၢ်ခံဂၤတပၤန့ၣ် ဒီးပံလီၢ်ခံတပၤန့ၣ် ဘၣ်တၢ်ဂ့ၢ်လိာ်လီၤတၢ်ဘျၢဘီညါနီၤ. ယဲယတၢ်ထံၣ်နမၤယဟီ, မၤမ့ၢ်သ့နမၤ နခိးကွၢ်လၢထံဖိကီၢ်ဖိဒီးကမျၢၢ်လုၢ်အီၣ်လုၢ်အီ, နခိးကွၢ်လၢကန့ၢ်ဒ်လဲၣ်. နခိးကွၢ်လၢထံဖိကီၢ်ဖိဒီးကမျၢၢ်လုၢ်အီၣ်လုၢ်အီ ဟၢဖၢလီၤဘဲလၢာ်လီၤတ လၢမၤသ့အလီၢ်ဒီးမၤလီၤ. အခဲအံၤန့ၣ် KTLA ကမၤဝဲဒၣ် တၢ်ကဃုအါထီၣ်ကျိၣ်ဖိစ့ဖိအဂီၢ် မၤတၢ်ခွဲးတၢ်ယာ်တအိၣ်ဘၣ်. တၢ်တဟ့ၣ်ဝဲတၢ်ခွဲးတၢ်ယာ်ဘၣ်. ကဃုအါထီၣ်ကျိၣ်ဖိစ့ဖိ အတၢ်ဟဲနုာ်ကျဲန့ၣ် တဟ့ၣ်ဝဲတၢ်ခွဲးတၢ်ယာ်ဘၣ်နီၤ. မ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်ဒုး အဝဲန့ၣ်ဒုးန့ၣ် မၤအီၣ် မ့ၢ်တသ့ဘၣ်ဒုး ဘၣ်ခိးကွၢ်လၢထံဖိကီၢ်ဖိဒီးကမျၢၢ်လီၤနီၤ. ဒီးထံဖိကီၢ်ဖိဒီးကမျၢၢ်လၢထံရူၢ်ကီၢ်ချၢဃီဒီး ယကနၣ်လၢဂၤဘၣ်ယၤလၢ တနီၤနီၤအဆ့ကၤအထုး ထီၣ်ဃဲၤတနီၤ အတိၢ်ထုးထီၣ်ဃဲၤတနီၤလံနီၤ. အဃိန့ၣ် သုကအိၣ်ခိးကွၢ်လၢ်ထီဘိထီဘိ ဒ်သုဖုလီၤဘဲလၢ်, ဒီးသုမၤသ့အလီၢ်န့ၣ် မၤဂီၤ ယတၢ်ထံၣ်န့ၣ်လီၤ. တက့လွံၢ်န့ၣ် ကဲဒီးလၢအတၢ် လၢမၤသ့အလီၢ်န့ၣ် မၤတဲတဲဟီ အိၣ်ခိးကွၢ်လၢထံဖိကီၢ်ဖိဒီးကမျၢၢ် ထံဖိကီၢ်ဖိဒီးကမျၢၢ်န့ၣ် ကဘၣ်ကွၢ်ဆၢၣ်မဲာ်ဒီးကျိၣ်ဖိစ့ဖိဒီးတၢ်အီၣ်တၢ်အီဖးဃဲၤညါ လၢမၤသ့အလီၢ်န့ၣ် မၤဝဲတဲတဲဟီ. KTLA န့ၣ် ကဲဒီး ယအဲၣ်ဒိးတဲဒီး လၢသုမၤသ့အလီၢ်န့ၣ် မၤဝဲဟီ. သုအိၣ်ခိးကွၢ်လၢထံဖိကီၢ်ဖိဒီးကမျၢၢ်လုၢ်အီၣ်လုၢ်အီသုတန့ၢ်လၢၤဘၣ်. လၢထံချၢကီၢ်ချၢနာ်က့, ထံလီၢ်ကီၢ်ပူၤနာ်က့, သုကဘၣ်ဃုကျိၣ်ဃုစ့ သုကဘၣ်ဃုကျဲတဘိဘိစ့ၢ်ကီးလီၤနီၤ. ယအဲၣ်ဒိးတဲသုန့ၣ်လီၤနီၤ. ဒီးတဂီၤဒ်န့ၣ်ဒီးတဟါန့ၣ် သုကနၢ်ဟူဘၣ်လီၤနီၤ. အံသၣ်ဃံးကစၢၢ်ဒုးအဖီၣ်ဒုးလီၤလံနီၤ. ပကတဲလၢဖဲဒၣ်သုးက့လွံၢ်ဟီၣ်ကဝီၤ, စးဖဲဒၣ်ဝ့ၢ်တၢ်အဲၣ်ဒီးဆူဒၣ် တၢ်ဖးလၢ်တဆှီညါဒုၣ်ဒါဒုးတအိၣ်လၢၤဘၣ်. ပတဲမးလၢ ထံဖိကီၢ်ဖိဒီးကမျၢၢ်ဖဲဟီၣ်ကဝီၤန့ၣ်က့ၤအိၣ်ဝဲသ့လံနီၤ. သုက့ၤဃုဖံးဃုမၤ သုက့ၤဖဲးအီၤခၢးဖဲးအီၤသုသ့လံနီၤ. ယအဲၣ်ဒိးတဲသုန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤနီၤ. တဂီၤန့ၣ် တဲဒၣ်ပှဲၤလီၤနီၤ. နကဲလၢအံသၣ်ဃံးကစၢၢ်အတၢ်ဖိလီၤန့ၣ်ဒီး လိၣ်လီၤတဲာ်လၢသုတၢ်ပဲာ်ထံနီၤဖးအဖီခိၣ်လီၤနီၤ. ယလၢခံမးဒီး ယကပဲာ်ထံနီၤဖးက့ၤလီၤနီၤ. အခဲအံၤယပဲာ်ထံနီၤဖးတဘၣ်ဒံးဘၣ်. ယတသ့ၣ်ညါတၢ်လီၤတံၢ်လီၤမံဒီးဖီခိၣ်, နကဲန့ၣ်ယသကိးဒုးတဲယၤဒုးတဲယၤန့ၣ် ထီၣ်ပယီၤဖိ, ဖီၣ်န့ၢ်ပယီၤဒ်လဲၣ်အတဲတဘၣ်, မၤန့ၢ်တၢ်စုကဝဲၤဒ်လဲၣ်အတဲတဘၣ်, ထီၣ်ပယီၤဖိ, ကျိခိၣ်လိၤဒီးဒုၣ်ဒါတသ့, ဒွးဘၣ်ဘၣ်နၤ ယဲယတဲဒီးဒွးဘၣ်ဘၣ်နၤ, သုတၢ်ဒုးတၢ်ယၤတဘျီသုဒွး ယဒွးတဘၣ်ဘၣ်. ကျိပိာ်တီၢ်တၢ်ဖိလီၤတဖျၢၣ်, ကျိပိာ်တီၢ်တၢ်ဖိလီၤတဖျၢၣ် ဝဲပမၤလၢညါကျိပိာ်ဒီးတၢ်ဖိမံလီၤတဖျၢၣ် ဝဲဒုၣ်ဒါန့ၣ်ခီလီၤဆူ ပှၤဟီၣ်ကဝီၤဝံၤန့ၣ်နီၢ်ဖုဝဲလဲၣ်. ဖဲပထီၣ်ဝ့ၢ်တၢ်အဲၣ် ပယီၤဖိ စခါမးအံၤ အသီ 10 ဘျဲၣ်မးတန့ၢ်ဒံးဘၣ်အံၤ အဃိန့ၣ် ခဲနံၣ်ဒုးတၢ်ဒုးတၢ်ယၤဒူၣ်အံၤ ပှၤပိာ်တၢ်လီၤဖျၢၣ် ထီၣ်ဆှီခဲလၢာ်န့ၣ် ထံဆးကီၢ်ဆးန့ၣ် ဘၣ်ဒုၣ်ဒါနီတဖုလၢၤတဂ့ၤ. အိၣ်ဒံးဝ့ၢ်တၢ်အဲၣ်တခါဒံး ယါလၢဝဲခဲလၢာ်ခဲဆ့ယဲန့ၣ် နီလၢဝဲဒုၣ်ဒါဆူတဝ့ၢ်တဝဲၢ်န့ၣ် ယၤခီယၤခီတက့ၤကလၢာ်ကဒီးဆူဝ့ၢ်တဝဲၢ်ကဒီး ကနၣ်ဝဲသုထီၣ်ဒီးဝဲန့ၣ်ညီဘၣ်ညါ ဝ့ၢ်တဝဲၢ်န့ၣ် ယပာ်ခီန့ၣ် အဆိကတၢၢ်ကဘၣ်တနွံလဲၣ်.